ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ KIC တခါ, အဝဲကွဲးလီၤဝဲဖဲမဟါတနံၤ, ဒီးတၢ်ကစီၣ်တခါအံၤန့ၣ် အခိၣ်တီန့ၣ် ကွဲးဝဲဒၣ်ဒ်အံၤ, ပယီၤသုးခးပိၢ်ထီၣ်ကျိလၢကီးတရံးဝ့ၢ်ပူၤ, ဒီးနုာ်လီၤသမံသမိးပှၤတမှံၤစရီ လၢဟံၣ်တဖျၢၣ်ဝံၤတဖျၢၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢပယီၤသုးန့ၣ် ခးပိၢ်ထီၣ်ဝဲဒၣ်ကျိ လၢကီးတရံးဝ့ၢ်ပူၤ, ဝံၤဘျီန့ၣ်ဒီး ခးပိၢ်ထီၣ်ဝဲဒၣ်ဝံၤန့ၣ်ဒီး နုာ်လီၤသမံသမိး အခီပညီနုာ်လီၤကးထံကးကီၢ်တၢ်, ကးဃုကးစ့ၢ်ကီးဒီးပှၤတမှံၤသ့ၣ်တဖၣ်န့ၣ် အစရီ လၢဒၢးတဖျၢၣ်ဘၣ်တဖျၢၣ်န့ၣ်လီၤ. အတၢ်တိာ်ပာ်ဒုးမ့ၢ်ဒ်လဲၣ်ဒုးတဲတဘၣ်ဘၣ်, ဘၣ်ဆၣ်သနာ်က့ ယဆိကမိၣ်သးလၢအကသ့ၣ်ညါကနၢ်ဟူတၢ်တမံၤမံၤလီၤ. မ့တမ့ၢ်ကန့ၣ်ဘၣ်ဒီး ယဆိကမိၣ်သးလၢတဟးမၤပဲာ်ပာ်အသးက့ဘၣ်, ယဆိကမိၣ်ဒ်န့ၣ်မ့ၢ်နီၤ. တၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်ဖဲလါအီကူး 18 သီ, 2022 နံၣ်, အခီပညီန့ၣ်ဖဲမဟါတနံၤ, ဖဲမဟါတနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဝံၤဘျီန့ၣ် တၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်ဒ်အံၤ, လၢကညီကီၢ်စဲၣ် ကီးတရံးဝ့ၢ်ပူၤ တၢ်ခးလိာ်သးကဲထီၣ်ဝံၤအလီၢ်ခံ ပယီၤသုးနုာ်လီၤသမံသမိးပှၤတမှံၤစရီ လၢပှၤဟံၣ်တဖျၢၣ်ဝံၤတဖျၢၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ပှၤပာ်ဖျါထီၣ်တၢ်န့ၣ်မ့ၢ်ဝဲဒၣ်ပှၤကမျၢၢ်ဖိ လၢအိၣ်ဖဲန့ၣ်သ့ၣ်တဖၣ်, တဲဝဲဒၣ်လၢကညီကီၢ်စဲၣ် ဖဲကီးတရံးဝ့ၢ်ပူၤ, ဖဲတၢ်ခးလိာ်သးဖဲအပူၤကွံာ်န့ၣ်သ့န့ၣ်, ခးလိာ်သးဝံၤအလီၢ်ခံန့ၣ်ဒီး တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဟးလူၤထၢဝဲဒၣ် ပှၤတမှံၤတပျီၤသ့ၣ်တဖၣ်န့ၣ် အစရီ လၢဒၢးတဖျၢၣ်ဘၣ်တဖျၢၣ်အပူၤ, အဝဲန့ၣ်ဒီး လီၢ်ကဝီၤဖိတဂၤပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒ်သိးဒီးယတဲန့ၣ်လီၤ. ယဆိကမိၣ်သးလၢအတၢ်တိာ်ကအိၣ်တခါခါ, မ့ၢ်ဆိကမိၣ်ဝဲဒၣ် PDF ဧါ, မ့ၢ်ကီၢ်သူလ့ၤဧါ, မ့တမ့ၢ်ဘၣ်ဃီ ပှၤစိာ်တၢ်စုကဝဲၤတဖုဖုဧါ, ကအိၣ်ကဒုအိၣ်ခူသူၣ်ဘၣ်ဖုး, ကဟူးဂဲၤဘၣ်ဖုးလၢကီးတရံးအဝ့ၢ်, ယဆိကမိၣ်ဒ်န့ၣ်, အဃိန့ၣ်ဒီးအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤအသး, အဝဲဒၣ်ကဘၣ်ဟးသံကွၢ်သံဒိးက့ၤဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ, ဖဲမဟါလါအီကူး 17 သီ မုၢ်ဃ့ၢ်လီၤအဆၢကတီၢ်န့ၣ် သိလ့ၣ်ခံခိၣ်လၢပယီၤသုးနီၣ်ဂံၢ်ကအိၣ်အဂၤ 20 ဘျဲၣ်အံၤ နုာ်လီၤဝဲဒၣ်လၢကီးတရံးဝ့ၢ်ပူၤ, ဒီးခးပိၢ်ထီၣ်ကျိလၢတၢ်ဖးဖီအဂ့ၢ်န့ၣ် လီၢ်ကဝီၤကမျၢၢ်လၢအိၣ်ဝ့ၢ်ပူၤတဂၤစံးဝဲဒ်အံၤန့ၣ်လီၤ. ဝဲ အဝဲယိၤ အဝဲရူၢ်တၢ်ကတိၤတဲဝဲဒၣ်လၢနၢ်လ့ၣ်ပှၤဒူၣ်အံၤ, ဟဲနီၤလီၤကါလၢဝ့ၢ်ပူၤဝံၤဘျီန့ၣ် တဲဝဲခးပိၢ်ထီၣ်ကျိလၢမူခိၣ်န့ၣ်, မ့ၢ်ခးဝဲဒၣ်ပှဲၤထံၣ်လဲၣ်ဒုးတဲတဘၣ်ဘၣ်, ဘၣ်ဆၣ်သနာ်က့ဒီး တၢ်ဂ့ၢ်ဝဲန့ၣ် ကဲထီၣ်သးလၢ 17 သီဖဲအပူၤကွံာ်လံ. ပယီၤသုးန့ၣ်ဒီး ပာ်ဖှိၣ်လီၤဝဲဒၣ်သးန့ၣ် ကအိၣ်ဝဲအဂၤ 20 ဘျဲၣ်, အဂၤ 20 ဘျဲၣ် နုာ်လီၤဝဲဒၣ်လၢကီးတရံးဝ့ၢ်ပူၤဘျီန့ၣ်, ထုးထီၣ်ဝဲဒၣ်အကျိန့ၣ် ခးတပျီၤထီၣ်ဝဲဒၣ်လၢမူခိၣ်. အဝဲန့ၣ်ပှၤတဂၤ ကတဲပျးပှၤ ပကလဲၤကနၣ် ပကလဲၤကွၢ်ကွၢ်နီၤ. တဲဝဲဒၣ်ဒ်အံၤ, ဟဲနုာ်လီၤန့ၣ် ကဘၣ်ဝဲဖဲဟါခီ 4 နၣ်ရံၣ်ဘျဲၣ်, ပှၤနီၣ်ဂံၢ်ကအိၣ်လၢအဂၤ 20 ဘျဲၣ်ညါ, မ့ၢ်ဝံၤထုးထီၣ်ဝဲဒၣ်ကျိခးပိၢ်ထီၣ်ဝဲလီၤ. ဒီတဝ့ၢ်စံၣ်ပြံပြါခဲလၢာ်, ပှၤက့ၤစံၣ်နုာ်လၢဟံၣ်ပူၤကးတံာ်က့ၤ ပဲတြီအိၣ်ဘှ့ၣ်ဘှီၣ်ဒီတဝ့ၢ်လီၤ. အဝဲသ့ၣ်ဟးကိးပသူ ဆိၣ်တၢ် ခးကျိ လူၤခးဒံးပှၤခံဂၤဒီးကျိကိးညါတဘၣ်ဘၣ်အဂ့ၢ်န့ၣ် စံးဘၣ် KIC န့ၣ်လီၤ. ဝဲလီၤလၢပှၤတဝီပူၤဘျီန့ၣ် ကၠီၤထီၣ်တကျိဘျီန့ၣ် ဘူၣ်တၢ်ဂ့ၤမး, ဘူၣ်တၢ်ဂ့ၤမး, ဟးကိးပသူ ဟးကိးပတီၤကလာ်, ခးပိၢ်ထီၣ်ကျိဝံၤဒီး အဝဲပှၤလၢအပာ်ဖျါတၢ်တဂၤဒီး တဲဝဲတၢ်ပှၤပျံၤတၢ်နီၤ, ခးပိၢ်ထီၣ်ကျိဘျီဒီး ပှၤပျံၤတၢ်တနၤစံၣ်ယၤစံၣ်န့ၣ် ပှၤစံၣ်ပြံပြါ ပှၤက့ၤဝဲနုာ်လၢပှၤဒၢးပူၤပှၤလီၢ်ပူၤ ကးတံာ်ကးပဲတၢၢ်ပဲတြီမတၤမတၤခဲလၢာ်ဒီတဝ့ၢ်ညါ တဲဝဲဒၣ် တၢ်သီၣ်တၢ်သဲမး တၢ်တသီၣ်တၢ်တသဲလၢၤဘၣ်, နီၢ်ဘှ့ၣ်ဘှီၣ်ဝဲဆွံကလာ်, နီၢ်ယဆိကမိၣ်သးမ့မ့ၢ်လၢဆွံဖိထီၣ်ဖိတဘၣ်ဒီးတကျၢၤဘၣ်တၢ်ဒူၣ်န့ၣ်, တကျၢၤဘၣ်, ကဟးလ့လၢာ်ဒုးကအိၣ်က့ၤတၢ်ဒူၣ်န့ၣ်လီၤ ယဆိကမိၣ်ဒ်န့ၣ်န့ၣ်, လၢလီၤသးဆါကဒီးန့ၣ် တဲဝဲဒၣ်လၢအတၢ်ဟးကိးပသူဆိၣ်တၢ်ကဒီးတဲဝဲဒၣ်, ကိးပသူဆိၣ်တၢ် ခးကျိ, ဝံၤဘျီန့ၣ်ဒီး လူၤခးဒံးပှၤခံဂၤဒံး ယဆိကမိၣ်သးတၢ်ခံဂၤန့ၣ် လၢယတၢ်ဆိကမိၣ်မးနီၤ, ယဆိကမိၣ်သးပှၤခံဂၤန့ၣ် ဘၣ်ဒီးဟဲကထီၣ်ဒၢးတချုးဒံးဘၣ်, အဃိသတးန့ၣ်ဒီး ဘၣ်ဖဲဟးလၢကျဲမုၢ်ခိၣ်အသိး ယဆိကမိၣ်ဒ်န့ၣ် လူၤခးဝဲဒၣ်ကိးညါ တဲဝဲဒၣ်တၢ်တဘၣ်ဘၣ်, အဃိသတးဒီးတၢ်တခါအံၤတၢ်လီၤပျံၤလီၤဖုးဒိၣ်မးနီၤ. ထံကီၢ်လၢအိၣ်ဒီးသုးလၢအတကျၢၤတၢ်သိၣ်တၢ်သီဘၣ် တမၤပိာ်ထွဲတၢ်သိၣ်တၢ်သီဒ်အံၤဘၣ်သ့ၣ်တဖၣ်ဒီးလီၤပျံၤလီၤ. လူၤဘၣ်ထဲအသး မၤဒၣ်ထဲအသးနီၤ. အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်လီၤပျံၤလီၤဖုးလၢပှၤဒူဖိသဝီဖိ ပှၤခူဖိဝ့ၢ်ဖိသ့ၣ်တဖၣ်အဂီၢ်နီၤ. ကိးညါမ့ၢ်လၢတဟးဒွဲၣ်ပှၤဟံၣ်ပူၤဒွဲၣ်ပှၤဃီဒံးဘၣ်, မ့ၢ်ဟးဒွဲၣ်ကဒီးထံၣ်ဒုးဝံတၢ်နီၤ. အဃိသတးဒီးန့ၣ်ဒီး အဝဲအံၤ ပှၤတဂၤန့ၣ် အဝဲပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ကဲထီၣ်သးဝံၤအလီၢ်ခံ ဖဲဟါခီ 8 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် ကဝီၤဒ့ပှၤဘၣ်မူဘၣ်ဒါ ပှၤဟ့ၣ်တၢ်ကစီၣ်လၢကဝီၤဒ့ပူၤတၢ်မဲာ်ချံတဖၣ် ပၢၤကီၢ် ဒီးပယီၤသုးတဖၣ် နုာ်လီၤလၢကမျၢၢ်အဟံၣ်ပူၤ ဃုာ်ဒီးစုကဝဲၤလၢလၢပှဲၤပှဲၤ ဒီးလူၤသမံသမိးဝဲတၢ်ဂ့ၢ်တၢ်အဂ့ၢ်န့ၣ် ပှၤအိၣ်ဝ့ၢ်ပူၤတဖၣ်စံးဝဲန့ၣ်လီၤ. အဝဲဟဲမၤပျံၤမၤဖုးတၢ်လၢမုၢ်ဃ့ၢ်လီၤ ဟးခးကျိခးဝၣ် ဟးဆိၣ်တၢ်ထုတၢ် တၢ်နၢ်လ့နီၤ နၢ်လ့ဒီးအိၣ်မူဝဲဒၣ်ဒ်သိးဒီးနၢ်လ့န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ မုၢ်ဟါလီၤ 8 နၣ်ရံၣ် တၢ်ကဲထီၣ်သးဝံၤ တဲဝဲဒၣ်ဟါခီလီၤ တမ့ၢ်ဟါခီလီၤဘၣ် 8 နၣ်ရံၣ်လၢတၢ်ခံးလံ. ဝံၤဘျီန့ၣ်ဒီး တဲဝဲဒၣ်ပာ်ဖှိၣ်ထီၣ်ဝဲဒၣ်အသး ဒီးကဝီၤဒ့ပှၤဘၣ်မူဘၣ်ဒါ ဒီးတၢ်မဲာ်ချံသ့ၣ်တဖၣ် ပၢၤကီၢ်သ့ၣ်တဖၣ် ဒီးပယီၤသုးသ့ၣ်တဖၣ် တဲဝဲ နုာ်လီၤဝဲဒၣ်လၢဒၢးတဖျၢၣ်ဘၣ်တဖျၢၣ်အပူၤ နုာ်လီၤဒၢးတဖျၢၣ်ဘၣ်တဖျၢၣ်အပူၤဘျီန့ၣ်ဒီး လူၤသမံသမိးတၢ် တဲဝဲဒၣ်ဒ်န့ၣ် နုာ်လီၤလၢပှၤဒၢးပူၤခါန့ၣ်ဒီး ကၠီၤဃုာ်စ့ၢ်ကီးဒီးကျိ ကၠီၤဃုာ်စ့ၢ်ကီးဒီးဝၣ် တၢ်စုကဝဲၤသ့ၣ်တဖၣ်န့ၣ် လၢလၢပှဲၤပှဲၤ ဟးသံကွၢ်ဝဲဒၣ် ပှၤအိၣ်လၢဝ့ၢ်ပူၤသ့ၣ်တဖၣ် မ့ၢ်ဟးသံကွၢ် မနုၤဂ့ၢ်မနုၤကျိၤလဲၣ်ဒုး တၢ်ကစီၣ်ဒုးတကွဲးဖျါဝဲဒၣ်ဘၣ်. ယဆိကမိၣ်သးဒုးတၢ်လၢကအဲၣ်ဒိးသံကွၢ်ဝဲဒၣ်လီၤလီၤဆီဆီဒုးကဘၣ်အိၣ်နီၤ. ကဲဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ ဖဲအပူၤကွံာ်လါအီကူး 15 သီ ဂီၤခီ 11 နၣ်ရံၣ်ဃၣ်ဃၣ် အဆၢကတီၢ်န့ၣ် တၢ်ပၢဆှၢသုးပာ်ဖှိၣ်ကရူၢ်နုာ်လီၤခးဝဲကီးတရံးဝ့ၢ်ပူၤ ပၢၤကီၢ်ဝဲၤလီၢ်ခံဖျၢၣ် ဒီးသုးမီၤစိရိၤအတၢ်ဘံၣ်တၢ်ဘၢလီၢ် ကဲထီၣ်တ့ၢ်အသးဒ်န့ၣ်လီၤ. တၢ်တခါအံၤတဲပၠး KIC post လီၤဝဲဒၣ်စ့ၢ်ကီးနီၤ ဒီးယတဲပၠးဂုာ် တမူတကိးသ့ၣ်တဖၣ်ဝံၤလံ. ဖဲန့ၣ်အခါန့ၣ်ဒီး ကညီသုးပာ်ဖှိၣ်သ့ၣ်တဖၣ်နုာ်လီၤခးဝဲဒၣ် ကီးတရံး ဝ့ၢ်ပူၤပၢၤကီၢ်အဝဲၤလီၢ် အဃိသတးဒီးတၢ်တဘျီန့ၣ်ဒီး န့ၢ်ဘၣ်ကျိမ့ၣ်ဃုခိၣ်ဧါ တဲဝဲဒၣ် ဒီးကျိချံပှၤသၣ်သ့ၣ်တဖၣ် တနီၤစ့ၢ်ကီးနီၤ. အဝဲန့ၣ်ဒီးတၢ်ကဲထီၣ်ဝဲဒၣ်သးဒ်န့ၣ် ဝံၤအလီၢ်ခံ ဆိကမိၣ်သးလၢဒုးကဲထီၣ်ဝဲဒၣ်တၢ်သူၣ်တမုာ်တၢ်သးတမုာ် လၢပယီၤပၢၤကီၢ်ဒီးပယီၤသုးသ့ၣ်တဖၣ် ဒိၣ်နီၢ်မး ယဆိကမိၣ်ဒ်န့ၣ် အဃိသတးဒီးန့ၣ်ဒီး အဝဲအဲၣ်ဒိးဟဲမၤကၣ်က့ၤဝဲဒၣ်ကကန့ၣ်လီၤ. ဝံၤဘျီန့ၣ် လၢကတၢၢ်န့ၣ် ကွဲးဝဲဒၣ်တၢ်ခးလိာ်သးကဲထီၣ်ဘျီဝဲန့ၣ်ဝံၤအလီၢ်ခံ ခီဖျိပယီၤသုးခီၣ်သုးရ့ၣ် ပယီၤသုးခီၣ်သုးရ့ၣ် 97 ခးလီၤ 130 ကျိဖးဒိၣ်လၢတၢ်ခိၣ်တၢ်ဃၢၤဖဲန့ၣ်အဃိ ဘၣ်ဟးဂီၤဝဲလီၢ်ကဝီၤအဟံၣ်ခံဖျၢၣ် သိလ့ၣ်ယီၢ်ခံခိၣ် ဒီးကမျၢၢ်ဘၣ်ဒိဘၣ်ထံးတစှၤန့ၢ်ယဲၢ်ဂၤဘၣ်အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. ဖဲပှၤလဲၤထီၣ်ခးအီၤဝံၤအလီၢ်ခံဘျီ အသုဝဲသ့ၣ်တဖၣ်န့ၣ် ဒ်ညီနုၢ်အသိးလီၤ. ပျုၢ်ထီၣ်တြီးထီၣ် ခးနါကံခးနါကိၤက့ၤဝဲဒၣ်ကျိဖးဒိၣ်လီၤတဲာ်ဝဲဒၣ်လၢဒူသဝီသ့ၣ်တဖၣ်ကပိာ်ကပၤ အဃိသတးန့ၣ်ဒီး တဲဝဲဒၣ် ဟးဂီၤဝဲဒၣ်ဒူသဝီဖိန့ၣ် အဟံၣ်န့ၣ်ခံဖျၢၣ် ဒၢးခံဖျၢၣ် ဝံၤဘျီန့ၣ်ဒီး လ့ၣ်ယီၢ်န့ၣ်ခံခိၣ် ဒီးကမျၢၢ်န့ၣ် ဘၣ်ဒိတစှၤန့ၢ်ဒံးယဲၢ်ဂၤဘၣ် တဲဝဲဒၣ်ဒ်န့ၣ် လၢတၢ်ခးလီၤကျိတဘျီန့ၣ် ဒီးနခးလီၤတၢ်လၢပှၤသဝီပူၤဒုဒုတၢ် ပှၤကသ့ၣ်ညါဆိဝဲလဲၣ် မ့ၢ်ယၤနီၤ နခးလီၤထုးထုးကျါဒု ပှၤဟးထီၣ်ပှၤဟးလီၤတကျၢၤတငါတၢ်နီတမံၤဘၣ်ဒု လီၤတံၢ်လီၤဘၣ်ဒိပှၤကညီတၢ်ခီ အနီၢ်ကီၢ်န့ၣ် ဒူသဝီပူၤဒု ပှၤတခးလီၤတၢ်ဘၣ်ဧါ ယထံၣ်ဘၣ်ဒု ယဆိကမိၣ်သးကအိၣ်ပယီၤသုးတဖုအံၤလီၤ. လၢပထံၣ်ဘၣ်အသုဝဲသ့ၣ်တဖၣ်န့ၣ် မ့ၢ်ဟူးထီၣ်ဟူးထီၣ်န့ၣ် ခးလီၤတၢ်လၢကမျၢၢ်အဟံၣ်ပူၤန့ၣ် မ့ၢ်ဟူးထီၣ်ဟူးထီၣ် ခးလီၤတၢ်လၢကမျၢၢ်ဟံၣ်ပူၤန့ၣ် တၢ်တခါယဆိကမိၣ်သး တၢ်ဆါတခါနဘှီတဘၣ်ဘၣ်, နဘှီတဘၣ်ဘၣ် နဘၣ်ဘှီလၢကျိချံအခိၣ်ထီလီၤ ယဆိကမိၣ်သးဒ်န့ၣ်. မ့မ့ၢ်အဝဲဒု အတၢ်ကဘျါန့ၢ်အီၤတၢ်ခီ ဘျါဖးထီဒီးကစူၤဒီးကစၢ် ခဲလၢာ်ခဲဆ့န့ၣ်လီၤ. အဝဲန့ၣ်ဒီး တၢ်ကစီၣ်ဒုကွဲးဝဲဒၣ်တုၤဖဲန့ၣ်လီၤ. ဒီးဒုးသ့ၣ်ညါက့ၤပဝဲဒၣ်သ့ၣ်တဖၣ်လၢတဲဝဲ တုၤမ့ၢ်လၢတၢ်ဒုးဝံၤဘျီန့ၣ်ဒီး အဝဲပှၤလဲၤခးအီၤဝံၤ, ပှၤလဲၤခးအီၤဝံၤဘျီန့ၣ်ဒီး အဝဲဟဲဝဲနုာ်က့ၤဝဲဒၣ်လၢသဝီပူၤလၢ အဝဲတၢ်ကဲထီၣ်သးဝံၤခံသီမး, ခံသီမး အဝဲဟဲဝဲနုာ်မၤဒူမၤဟ့က့ၤသးလၢခူပူၤဝ့ၢ်ပူၤ, အဃိသတးဒီးန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤန့ၣ် မ့ၢ်ကလဲၤကးမနုၤဂ့ၢ်မနုၤကျိၤလဲၣ်ဒုးတဲတဘၣ်ဘၣ်, ဘၣ်ဆၣ်နာ်က့ဒီးန့ၣ်ဒုး တၢ်လၢပသ့ၣ်ညါဘၣ်လၢတၢ်ကစီၣ်ကွဲးဝဲဒၣ်ဒုး ပှၤမၤဒူမၤဟ့သးလဲၣ်ကိးပျါန့ၣ်ဝံၤလီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ် ဒုးသ့ၣ်ညါတမူတကိးသ့ၣ်တဖၣ်တထဲအံၤလီၤ. တၢ်ဘျုး.